နံၤလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါမၤရှးထီၣ်ဝဲဒၣ် 4 သီ 2021 မ့ၢ်ဝဲဒၣ် Thursday မုၢ်လ့ၤအိၣ်ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတနံၤညါအံၤန့ၣ် ခီဖျိလၢယ class အိၣ်ဝဲဒၣ်လၢ 6 to 9 PM မ့ၢ်နီၤ, 6 နၣ်ရံၣ်တုၤလၢ 9 နၣ်ရံၣ်အဃိသတးန့ၣ် ယဘၣ်ယိၣ်လၢယမ့ၢ်ဟဲက့ၤန့ၣ် ယ live တၢ်ကစီၣ်တချုးဘၣ်အဃိန့ၣ်နီၤ, ယ live ဆိဝဲဒၣ်လၢခဲအံၤမ့ၢ်နီၤ. ဒီးပကလဲၤဝဲဒၣ်နီၤ တၢ်ကစီၣ်အကလုာ်ကလုာ်လၢတနံၤညါအံၤ ဒီးအဆိကတၢၢ်န့ၣ် ပကစးထီၣ်ဝဲဒၣ်လၢကီၢ်အမဲရကၤတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Republican သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ ဟ့ၣ်ဝဲဒၣ်တၢ်ဖး ဒီးအဝဲန့ၣ်ဂဲၤလိာ်ဝဲဒၣ်လၢနီၤ က control ဝဲဒၣ် voting မ့ၢ်နီၤ, တၢ်ဟ့ၣ်တၢ်ဖးအကျိၤအကျဲနီၤ စးထီၣ်ဝဲဒၣ်လၢ 2020 နီၤ, တၢ်ဟ့ၣ်တၢ်ဖးအစၢၤဟဲထီၣ်ဝံၤအလီၢ်ခံမ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တဘျုးလါပူၤကွံာ်ဝံၤအလီၢ်ခံနီၤ လၢကီၢ်အမဲရကၤဟ့ၣ်တၢ်ဖးဝံၤအလီၢ်ခံန့ၣ်နီၤ တၢ်အစၢဖျါထီၣ်ဝဲဒၣ်လၢ Democrat သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ ပှၤမၤနၢၤတၢ် ဒီးလၢတၢ်ဃုထၢတဘျီန့ၣ်နီၤ ဒီးအဝဲသ့ၣ်ဒိးန့ၢ်ဘၣ်ဝဲဒၣ် control လၢ ဟံၣ်ဝါ ပၣ်ဃုာ်စ့ၢ်ကီးဝဲဒၣ်ဒီး House ဒီး Congress, House of Congress မ့ၢ်နီၤ, ဘျီၣ်ဒိၣ်လၢ်ခီ ဒီးလၢ Senate အပူၤစ့ၢ်ကီးနီၤ အဝဲန့ၣ် Democrat ဒီး Republican အနီၣ်ဂံၢ်န့ၣ်နီၤ ပှဲၤသိလိာ်သးန့ၣ်လီၤနီၤ. ဒီး ယဖိခွါဟဲသိးလၢတြဲၤခီ သုနၢ်ဟူ တၢ်မ့ၢ်သိးန့ၣ် ယတဲဒၣ်အါယၤဘၣ်. ဒီးအဝဲန့ၣ် Republican ဒၣ်ဝဲနီၤ အဝဲသ့ၣ်တတူၢ်လိာ်ဝဲဒၣ်တၢ်အစၢၤဝဲအံၤဘၣ်နီၤ. အဃိသတးန့ၣ် အဝဲသ့ၣ်ဃုဝဲဒၣ်ကျဲလၢကလ့မ့ၢ်ဝဲဒၣ်နီၤ တၢ်ခွဲးတၢ်ယာ်လၢ ပှၤကဟ့ၣ်ဝဲဒၣ် absentee ballots နီၤ. Absentee န့ၣ်နီၤ absentee ballots န့ၣ် ကဲဒၣ်ပှၤဟ့ၣ်ဝဲဒၣ်တၢ်ဖးန့ၣ်နီၤ တဘျီတခီၣ်န့ၣ် ခီဖျိလၢပှၤတဂၤဂၤန့ၣ် လၢမုၢ်တနံၤလၢတၢ်ကဟ့ၣ်တၢ်ဖးန့ၣ် တၢ်ဂ့ၢ်အိၣ်ဝဲဒၣ်ရ့ဒိၣ်လၢလဲၤဟ့ၣ်ဝဲဒၣ်တၢ်ဖးတသ့ဘၣ်အဃိန့ၣ် ဟ့ၣ်ဆိဝဲဒၣ်ဒ်န့ၣ်နီၤ. အဝဲန့ၣ်ကဲဒၣ် absentee မ့ၢ်နီၤ. အဝဲန့ၣ်ဟ့ၣ်ဆိဝဲဒၣ်ဒ်န့ၣ်သ့ၣ်အိၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် အဲၣ်ဒိး လ့မ့ၢ်ဃာ်ဒၣ်တၢ်တခါန့ၣ် ဒီးအပူၤကွံာ်တနံၤတၢ်ဃုထၢန့ၣ်နီၤ နမ့ၢ်ကွၢ်ဝဲဒၣ်န့ၣ်နီၤ ပှၤဟ့ၣ်ဝဲဒၣ်တၢ်ဖးလၢပှၤဟ့ၣ်ဆိဝဲန့ၣ် အိၣ်ဝဲဒၣ်လၢအကကွဲၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ်လၢတၢ်အိၣ်သးပာ်ဃုာ်စ့ၢ်ကီးဝဲဒၣ်လၢ COVID-19 တၢ်ဆူးတၢ်ဆါရၤလီၤသးဒီး ပှၤကမျၢၢ်သ့ၣ်တဖၣ်နီၤ ဖဲန့ၣ်ဆၢကတီၢ်န့ၣ် မၤဝဲဒၣ် restriction ဒီးပှၤသံဝဲဒၣ်အါမးနီၤ. ဒီးပှၤကမျၢၢ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုးလၢကလဲၤထီၣ်က့ၤလီၤမ့ၢ်ဂ့ၤ လၢပှၤအါလီၢ်မ့ၢ်ဂ့ၤ အဃိသတးန့ၣ် အဝဲသ့ၣ်ဟ့ၣ်ဆိဝဲဒၣ် absentee အိၣ်အါမးနီၤ. ဒီးလၢအဝဲန့ၣ် အမဲရကၤနီၤ Heartland နီၤ အမဲရကၤအဝဲန့ၣ် ပတဲတၢ်လဲၣ် အလီၢ်ခၢၣ်သးလၢမ့ၢ်ဒၣ် Iowa နီၤ စံးတၢ်န့ၣ် အဝဲန့ၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢခၢၣ်သးန့ၣ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်နီၤ ကီၢ်စဲၣ်အဆိကတၢၢ်တဘ့ၣ်နီၤ လၢအဝဲသ့ၣ်ဟ့ၣ်ဝဲဒၣ်တၢ်ဖးလၢကလ့မ့ၢ်ဝဲဒၣ်မ့ၢ်နီၤ ကလ့မ့ၢ်ဝဲဒၣ်တၢ်ဟ့ၣ်ဆိတၢ်ဖးမ့ၢ်ဂ့ၤဒီး ဘၣ်ဃးဒၣ်တၢ်ဟ့ၣ်ဝဲဒၣ်တၢ်ဖးအကျိၤအကျဲသ့ၣ်တဖၣ်နီၤ. ဒီး Iowa န့ၣ်နီၤ ပှၤလၢ 2020 နီၤ တၢ်ဃုထၢန့ၣ် ပှၤ register န့ၣ် အိၣ်ဝဲဒၣ်နီၤ 2 million မ့ၢ်နီၤ ခံကကွဲၢ်ညါမ့ၢ်နီၤ အဝဲန့ၣ် record ပာ်ဖျါထီၣ်ဝဲဒၣ်နီၤ. ဒီး Iowa န့ၣ် အ population အိၣ်ဒၣ်သၢကကွဲၢ်ဘျဲၣ်လီၤမ့ၢ်နီၤ သၢကကွဲၢ်ဘျဲၣ်လီၤ. ဘၣ်ဆၣ်ဒီးလၢ 2020 တၢ်ဃုထၢန့ၣ်နီၤ ပှၤ register ဝဲဒၣ်လၢကဟ့ၣ်တၢ်ဖးန့ၣ် အိၣ်ဝဲဒၣ်ခံကကွဲၢ်နီၤ. ဒီးပတဲဒၣ်ပှၤဟ့ၣ်တၢ်ဖးအီၤဒ်န့ၣ်နီၤ အဟ့ၣ်ဆိဝဲဒၣ်တၢ်ဖးန့ၣ်နီၤ အိၣ်ဝဲဒၣ်တကကွဲၢ်ဘျဲၣ်မ့ၢ်နီၤ အဟ့ၣ်ဝဲဒၣ်လၢအဝဲန့ၣ် လံာ်ဒၢပူၤကၢ်န့ၣ်မ့ၢ်နီၤ လၢအပူၤကွံာ်လါ November အပူၤန့ၣ်နီၤ. ဒီးအဝဲတကကွဲၢ်န့ၣ်နီၤ အဝဲသ့ၣ်ဟ့ၣ်ဝဲဒၣ်နီၤ absentee ballots မ့ၢ်နီၤ စံးတၢ်န့ၣ် အဝဲန့ၣ် တၢ်ဖးလၢပတဲတၢ်လဲၣ် အဝဲသ့ၣ်ဟ့ၣ်ဝဲဒၣ်တၢ်ဖးလၢမုၢ်နံၤဝဲန့ၣ် တချုးဘၣ်အဃိ ဟ့ၣ်ဆိဝဲဒၣ်ဒ်န့ၣ် အိၣ်ဝဲဒၣ်တကကွဲၢ်ညါနီၤ. အဃိသတးန့ၣ် ပှၤဟ့ၣ်ဝဲဒၣ် အကဲဒၣ်ဒ်ပှၤဟ့ၣ်တၢ်ဖးန့ၣ် လၢ Iowa န့ၣ် အိၣ်ဝဲဒၣ်တကကွဲၢ်ဘျဲၣ် ဒီးအတကကွဲၢ်ဝဲန့ၣ် အဝဲသ့ၣ်ဟ့ၣ်ဆိဝဲဒၣ်လၢလံာ်ဒၢဒ်န့ၣ်မ့ၢ်နီၤ. ဒီး ကီၢ်ခိၣ်လီၢ်လံၤ Donald Trump ဒၣ်ဝဲနီၤ အဝဲနၢၤဝဲဒၣ်တၢ်လၢ အဝဲန့ၣ် Iowa လၢအမ့ၢ်ဒၣ် Republican state မ့ၢ်နီၤ အဝဲနၢၤဝဲဒၣ်တၢ်ဖဲန့ၣ်နီၤ. ဒီးခဲခဲအံၤန့ၣ်နီၤ Republican လၢအ control ဝဲဒၣ် Iowa ကီၢ်စဲၣ်နီၤ အဝဲန့ၣ် legislation နီၤ တၢ်ထံၣ်ထီၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ် အဝဲသ့ၣ်ဒုးဖျိဝဲဒၣ် bill တခါလၢနီၤ ကလ့မ့ၢ်ဝဲဒၣ်နီၤ early voting မ့ၢ်နီၤ တၢ်ဟ့ၣ်တၢ်ဖးဆိမ့ၢ်နီၤ early voting, in person voting နီၤ ဟ့ၣ်တၢ်ဖးလၢနီၢ်ကစၢ်မ့ၢ်ဂ့ၤနီၤ ဒီးကမၤဖုၣ်လီၤဝဲဒၣ်နီၤ shortening the time allotted for absentee ballots နီၤ ကမၤဖုၣ်လီၤဝဲဒၣ်နီၤ ပတဲတၢ်လဲၣ် နံၣ်သီလၢတၢ်ဟ့ၣ်ဝဲဒၣ်တၢ်ဖးလၢအလီၤဖျဲၣ်လီၤဟိနီၤ န့ၣ်နီၤ ဒီးအဝဲန့ၣ် အဝဲသ့ၣ်ကမၤဝဲဒၣ်တၢ်ဆီတလဲသ့ၣ်တဖၣ်အံၤမ့ၢ်နီၤ ဒီး Republican သ့ၣ်တဖၣ်ဒ်န့ၣ်နီၤ အဝဲသ့ၣ်ကတိၤဂ့ၢ်လိာ်ဝဲဒၣ်လၢနီၤ ပတဲတၢ်လဲၣ် ဟ့ၣ်ဝဲဒၣ်အနံၤ မ့ၢ်ဟ့ၣ်ဝဲဒၣ်အနံၤအသီအါလၢ absentee balloting န့ၣ်နီၤ တဲဝဲဒၣ်ကမ့ၢ်ဝဲဒၣ်နီၤ ကအိးထီၣ်ဝဲဒၣ်တၢ်ဆၢကတီၢ်လၢနီၤ ပတဲတၢ်လဲၣ် တၢ်ဆၢကတီၢ်အိၣ်လီၤဟိဝဲဒၣ်လၢပှၤဟ့ၣ်တၢ်ဖးလၢအတမံၤတတီသ့ၣ်တဖၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တဲဒၣ်ဒ်န့ၣ်နီၤ ဒီးအဝဲတဲဝဲဒၣ်မ့ၢ်နီၤ ပှၤသံကွၢ်မ့ၢ်နီၤ ဘၣ်မနုၤဃိဘၣ်မၤဝဲဒၣ်တၢ်ဆီတလဲန့ၣ် တၢ်ဆီတလဲလဲၣ်နီၤ. ဒီး Iowa State Representative လၢအမ့ၢ်ဒၣ် Bobby Kaufmann နီၤ Bobby Kaufmann လၢအကဲဒၣ် Iowa State နီၤ ပဒိၣ်ခၢၣ်စးနီၤ အဝဲတဲပျၢ်ဝဲဒၣ်နီၤ အဝဲန့ၣ် lawmakers မ့ၢ်နီၤ ပှၤလၢအဂၤလၢအသံကွၢ်သ့ၣ်တဖၣ်နီၤ တဲဒၣ်နီၤ ဘၣ်မနုၤဃိလၢနီၤ ပကဘၣ်မၤဝဲဒၣ်တၢ်အံၤလဲၣ်နီၤ တဲဒၣ်လၢ ပှၤသံကွၢ်မ့ၢ်နီၤ မ့ၢ် 2020 တၢ်ဃုထၢန့ၣ်နီၤ အတလဲၤသးဘၣ်ဘျိးဘၣ်ဒါဘၣ်ဟီဧါနီၤ နတနာ်လၢအမ့ၢ်ဝဲဒၣ်အမ့ၢ်တီဘၣ်ဟီဧါနီၤ ဒီးတဲဝဲဒၣ်မ့ၢ်နီၤ 2020 တၢ်ဃုထၢန့ၣ်နီၤ အမ့ၢ်ဝဲဒၣ် အဝဲန့ၣ် တၢ်ဃုထၢလၢအမ့ၢ်တီလီၤ ဒီးအလဲၤသးဘၣ်ဘျိးဘၣ်ဒါလီၤနီၤ. ဘၣ်ဆၣ်ဒီးတဲဝဲဒၣ်မ့ၢ်နီၤ ပကဲဝဲဒၣ်ခိၣ်နၢ်န့ၣ် ပမူဒါအိၣ်ဝဲဒၣ်လၢပကဘၣ်မၤဂ့ၤထီၣ်တၢ်နီၤ. အဃိသတးန့ၣ်တဲဒၣ် မၤဂ့ၤထီၣ်တၢ်အံၤန့ၣ်နီၤ တမ့ၢ်ဝဲဒၣ်တၢ်လၢအကမၣ်ဘၣ်မ့ၢ်နီၤ. အဃိသတးန့ၣ် အဝဲအဲၣ်ဒိးတဲဒၣ်လၢနီၤ တမ့ၢ်ဝဲဒၣ်လၢ 2020 တၢ်ဃုထၢန့ၣ်နီၤ Republican သ့ၣ်တဖၣ် ရှုံးအဃိန့ၣ် အဝဲသ့ၣ်မၤတၢ်အံၤဘၣ် အဲၣ်ဒိးစံးတၢ်န့ၣ် အဝဲသ့ၣ်ထံၣ်ဝဲဒၣ်လၢအလီၢ်အိၣ်လၢကမၤဂ့ၤထီၣ်အဃိမၤဝဲလီၤနီၤ တဲဒၣ်ဒ်န့ၣ်နီၤ. ဒီး Iowa oppose this legislation နီၤ အဝဲန့ၣ်ပှၤ Iowa ဖိသ့ၣ်တဖၣ်အီၤဒ်န့ၣ် အဝဲထီဒါဝဲဒၣ်နီၤ တၢ်ဘျၢတခါအံၤမ့ၢ်နီၤ. ဘၣ်မနုၤဃိလဲၣ်နီၤ တဲဝဲဒၣ်လၢ အဝဲန့ၣ် အဝဲကဘၣ်မၤဝဲဒၣ်လၢနီၤ ဟ့ၣ်တၢ်ဖးန့ၣ် တၢ်ကဘၣ်မၤညီ ဘၣ်ဆၣ်ဒီးဒ်သိးတၢ်လံၣ်အီၣ်လီအီၣ်န့ၣ်နီၤ တၢ်ကဘၣ်မၤကီနီၤ. အဃိသတးန့ၣ် တဲဒၣ်လၢပှၤဟ့ၣ်တၢ်ဖးန့ၣ် ပလိၣ်ဘၣ်ဒၣ် freedom မ့ၢ်နီၤ တၢ်သဘျ့နီၤ လၢကမ့ၢ်ဝဲဒၣ် တၢ်ဟ့ၣ်တၢ်ဖးအကျဲန့ၣ် ကညီဝဲဒၣ်လၢပှၤကိးဂၤဒဲးအဂီၢ်မ့ၢ်နီၤ. အဃိသတးန့ၣ်နီၤ အဝဲတဲဒၣ်လၢသးအိၣ်ဝဲဒၣ်နီၤ ဒ်သိးပှၤလၢသးသ့ၣ်ညါမ့ၢ်သကိးမ့ၢ်ဂ့ၤ အိၣ်ဝဲဒၣ်အါမးနီၤ လၢ ဘၣ်ကွၢ်ထွဲဝဲဒၣ် အဝဲန့ၣ် အမိၢ်သးပှၢ်ပၢ်သးပှၢ်မ့ၢ်ဂ့ၤ မၤတၢ်တခါခံခါမ့ၢ် မူဒါအိၣ်ဒီဒူၣ်အဃိသတးန့ၣ်မ့ၢ်နီၤ တၢ်ဆၢကတီၢ်တအိၣ်ဝဲဒၣ်တချုးသဒါလၢကလဲၤဟ့ၣ်တၢ်ဖးဘၣ်ဆၢဘၣ်ကတီၢ်ဘၣ်အဃိသတးန့ၣ် တၢ်ကြၢးဝဲဒၣ်လၢ တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤကဟ့ၣ်ဆိဝဲဒၣ်တၢ်ဖးအနံၤသီန့ၣ် ကအါတစဲးမ့ၢ်နီၤ. အဝဲအီၤဒ်န့ၣ် ကတိၤဂ့ၤလိာ်ဝဲဒၣ်ဒ်န့ၣ်နီၤ. ဒီး Democrat လၢ Iowa အီၤဒ်န့ၣ်နီၤ အဝဲသ့ၣ်တဖၣ်န့ၣ်အီၤဒ်န့ၣ်နီၤ တြီဝဲဒၣ် Republican လၢအဝဲန့ၣ် Iowa ဖဲန့ၣ်အီၤဒ်န့ၣ်နီၤ လီၤတူာ်မ့ၢ်နီၤ တန့ၢ်ဘၣ်မ့ၢ်နီၤ bill န့ၣ် pass ဝဲဒၣ်နီၤ ဒီးကဲထီၣ်ဝဲဒၣ် state legislation နီၤ လၢအဝဲန့ၣ် ကဲထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢလၢ Iowa ဖဲန့ၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ ဒ်သိး Georgia စ့ၢ်ကီးနီၤ Georgia, Iowa ဒီးအဝဲန့ၣ်ကီၢ်စဲၣ်အဂၤတဘျုးဘ့ၣ်နီၤ လၢ Republican သ့ၣ်တဖၣ်နီၤ အဝဲသ့ၣ်ကဲဝဲဒၣ်ခိၣ်နၢ်လီၤန့ၣ်နီၤ အဝဲသ့ၣ်က့ၤကွဲးကဒါက့ၤဒၣ် voting law မ့ၢ်နီၤ တၢ်ဟ့ၣ်ဝဲဒၣ်တၢ်ဖး အဝဲန့ၣ် အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်မ့ၢ်နီၤ ဒီးအဝဲန့ၣ် ဘၣ်ဃးဝဲဒၣ်လၢအဝဲသ့ၣ်ဘှီဘၣ်ဝဲဒၣ်တၢ်သိၣ်တၢ်သီတၢ်ဘျၢဒ်အံၤန့ၣ်နီၤ ပှၤထံဖိကီၢ်ဖိတဖၣ်နီၤ အဝဲသ့ၣ်တဖၣ်န့ၣ်နီၤ အါတက့ၢ်မ့ၢ်နီၤ အဝဲသ့ၣ်တတူၢ်လိာ်ဝဲဘၣ် ဘၣ်မနုၤဃိလဲၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢပှၤဟ့ၣ်တၢ်ဖးတဖၣ်အဂီၢ်နီၤ ဒီးဘၣ်မနုၤဃိလဲၣ်နီၤ ပမ့ၢ်ကွၢ်ဝဲဒၣ်လၢအမဲရကၤတၢ်စံၣ်စိၤန့ၣ်နီၤ ဒ်သိးပှၤကိးဂၤဒဲးဟ့ၣ်တၢ်ဖးကန့ၢ်ကညီအဂီၢ်န့ၣ်နီၤ အဝဲသ့ၣ်ဂဲၤလိာ်ဝဲဒၣ်လၢအနံၣ်လၢအဆံတဖၣ်ညါ အဃိသတးန့ၣ် တုၤလီၤလၢစိၤခံခါဆၢကတီၢ်ခဲအံၤန့ၣ် ပှၤဟ့ၣ်တၢ်ဖးညီလံနီၤ ဒီးအဝဲသ့ၣ်ဘၣ်က့ၤဘိကဒါက့ၤဝဲန့ၣ်နီၤ မ့ၢ်ဝဲဒၣ်တၢ်ကီတၢ်ခဲဒီးမ့ၢ်ဝဲဒၣ်တၢ်ဘိကဒါက့ၤဒၣ်တၢ်သိၣ်တၢ်သီတၢ်ဘျၢမ့ၢ်နီၤ ဒီးအဝဲသ့ၣ်တဲဝဲဒၣ်လၢနီၤ ပှၤဟ့ၣ်တၢ်ဖးလၢတၢ်လံၣ်တၢ်လီနီၤ ဒီးတၢ်ဝဲန့ၣ်တၢ်အုၣ်ကီၤတအိၣ်စ့ၢ်ကီးဘၣ်နီၤ တၢ်အုၣ်ကီၤတအိၣ်စ့ၢ်ကီးဘၣ်လၢ 2020 တၢ်ဃုထၢန့ၣ်နီၤ တၢ်လံၣ်တၢ်လီတအိၣ်ဘၣ်နီၤ ဒီးတၢ်ကတိၤဆၢန့ၣ်မ့ၢ်ဒၣ်တၢ်ကတိၤလၢပတဲတၢ်လဲၣ် ပှၤတဲဒီးအသိး ပှၤတဲနၤတဲယၤတဲဒ်န့ၣ်လီၤနီၤ ဒီးစးထီၣ်ဝဲဒၣ်လၢအဝဲန့ၣ် ကီၢ်ခိၣ်လီၢ်လံၤ Donald Trump လီၤမ့ၢ်နီၤ အနီၢ်ကီၢ်ဒ်န့ၣ် evidence တအိၣ်ဘၣ် ဒီးအဂၤတမံၤန့ၣ်နီၤ ပှၤဟ့ၣ်တၢ်ဖးတဘျီမးန့ၣ်နီၤ ပှၤတချုးတဒါဘၣ်နီၤ မတၤကလဲၤဟ့ၣ်တၢ်ဖးအဘျီလၢအကကွဲၢ်သ့ၣ်တဖၣ်လဲၣ်နီၤ အဝဲန့ၣ် common sense နီၤ အဝဲန့ၣ်ပတဲတၢ်လဲၣ် နခိၣ်နူာ်အိၣ်ဃီက့ၤဧါနီၤ ဒီးအဝဲန့ၣ်ပှၤကဟ့ၣ်တၢ်ဖးန့ၣ် ပှၤကိးဒဲးကဘၣ် register လီၤမ့ၢ်နီၤ register ဒီးအဝဲန့ၣ်န register ခါန့ၣ် နဘၣ်ကွဲးလီၤဒီးန driver license န address ခဲလၢာ်ခဲဆ့လီၤမ့ၢ်နီၤ အဃိသတးန့ၣ် ပှၤဟ့ၣ်တၢ်ဖးလၢအလံၣ်အီၣ်လီအီၣ်န့ၣ် စှၤဒိၣ်မး စှၤဒိၣ်မးစံးတၢ်န့ၣ်နီၤ 1% မးတအိၣ်ဘၣ်မ့ၢ်နီၤ အဃိသတးန့ၣ် တမ့ၢ်ဝဲဒၣ်တၢ်လၢအမၤဘၣ်ဒိဝဲဒၣ်တၢ်ဃုထၢဘၣ်နီၤ ဒီးအဝဲန့ၣ်မ့ၢ် ဒၣ်ကီၢ်အမဲရကၤပဒိၣ်ပပှၢ်နီၤ လၢ Republican ဒီးအဝဲန့ၣ် အတၢ်အိၣ်သးဘၣ်ဃးလၢအဝဲသ့ၣ်အဲၣ်ဒိးဘိးဘၣ်က့ၤဒၣ် တၢ်သိၣ်တၢ်သီတၢ်ဘျၢလၢတၢ်ဟ့ၣ်ဝဲဒၣ်တၢ်ဖးန့ၣ်လီၤနီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါနီၤ သုမ့ၢ်ပာ်သူၣ်ပာ်သးန့ၣ်နီၤ လၢ US Capitol န့ၣ်နီၤ ခဲကနံၣ်အံၤန့ၣ် တၢ်မၤအါထီၣ်ဝဲဒၣ် security နီၤ တၢ်မၤဃံထီၣ်ဝဲဒၣ်နီၤ security တၢ်ဘံၣ်တၢ်ဘၢဒီးတၢ်ဆှၢလီၤဝဲဒၣ်နီၤ troops နီၤ သ့ၣ်သ့ၣ်တဖၣ်လၢအဝဲန့ၣ် US Capitol နီၤ. ဒီး US Capitol Police Department အဝဲနီၤ တဲဝဲဒၣ်လၢအဝဲသ့ၣ်တဖၣ်န့ၣ်နီၤ အဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ intelligence မ့ၢ်နီၤ intelligence န့ၣ် အကဲဝဲဒၣ် ပှၤထၢတၢ်ကစီၣ်မ့ၢ်နီၤ လၢတၢ်ထၢတၢ်ကစီၣ်ခူသူၣ်နီၤ ဒီးလၢအဝဲန့ၣ် ပှၤကညီကိးဝဲတၢ်မဲာ်ချံဧါနီၤ ယဖိသၣ်ဂၤယဆိကမိၣ်ဘၣ်တဲတၢ်မဲာ်ချံန့ၣ် မဲာ်ချံခံတိ တမ့ၢ်ဒ်န့ၣ်ဘၣ်နီၤ တၢ်မဲာ်ချံန့ၣ်ဘၣ်တဲတၢ်ကစီၣ်မ့ၢ်နီၤ ကီၢ်အမဲရကၤကိးဝဲကနၣ်မုာ်တကဲ intelligence နီၤ တၢ်လၢ intelligence စံးတၢ်န့ၣ်ကဲဒၣ်ဒ်သိး တၢ်ကူၣ်သ့ကူၣ်ဘၣ်မ့ၢ်နီၤ အဃိသတးန့ၣ် ဒီးတဲဝဲဒၣ်လၢနီၤ Thursday နီၤ မုၢ်လ့အိၣ်တနံၤညါအံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ မၤအါထီၣ်ဝဲဒၣ် security ဘၣ်မနုၤဃိလဲၣ်နီၤ ပှၤထၢတၢ်ကစီၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ တၢ်ဂ့ၢ်တၢ်ကျိၤလၢ militia နီၤ ပှၤထံလီၢ်ကီၢ်ပူၤဖိလၢအဖီၣ်ဝဲဒၣ် တၢ်စုကဝဲၤန့ၣ်အိၣ်လီၤမ့ၢ်နီၤ militia သ့ၣ်တဖၣ်န့ၣ်နီၤ တဲဝဲဒၣ်လၢနီၤ Thursday တနံၤညါအံၤန့ၣ်နီၤ ဘၣ်သ့ၣ်သ့ၣ် အဝဲသ့ၣ်ကူၣ်ထီၣ်ဖးလီၤဝဲဒၣ်လၢနီၤ ကဟဲနုာ်လီၤမၤဟးဂီၤကဒီးဝဲဒၣ် အမဲရကၤ Capitol မ့ၢ်နီၤ ဒီးအတဲဝဲဒၣ်နီၤ အဝဲသ့ၣ် upgrade ဝဲဒၣ် security နီၤ ပာ်ဃုာ်စ့ၢ်ကီးဝဲဒၣ်လၢနီၤ physical structure မ့ၢ်နီၤ ဒ်သိးတၢ်တြီဃာ်တၢ်သ့ၣ် ဂၢၤဃာ်တၢ်သ့ၣ်မတၤသ့ၣ်နီၤ စးထီၣ်ဝဲဒၣ်လၢနီၤ တၢ်တၢထီၣ်တၢလီၤကဲထီၣ်ဝဲဒၣ်လၢ လါ January ထီၣ်ဝဲဒၣ် 6 သီလံၤလံၤမ့ၢ်နီၤ ဒီးအဝဲသ့ၣ် FBI Department ဒီး Homeland Security ဒၣ်ဝဲနီၤ အဝဲသ့ၣ်ဟ့ၣ်ပလီၢ်စ့ၢ်ကီးဝဲဒၣ်လီၢ်ကဝီၤနီၤ law enforcement နီၤ ပှၤဘၣ်မူဘၣ်ဒါလၢဟံးမူဟံးဒါဘၣ်ဃးလၢတၢ်ဘံၣ်တၢ်ဘၢသ့ၣ်တဖၣ်မ့ၢ်နီၤ တဲဝဲဒၣ်လၢနီၤ extremist ဒီး militia နီၤ သ့ၣ်တဖၣ်န့ၣ်နီၤ အဝဲသ့ၣ် plan ဝဲဒၣ်လၢကဟဲဝဲဒၣ်လၢ Washington နီၤ လၢအဝဲန့ၣ်ကဟဲဟံးန့ၢ်ဝဲဒၣ်နီၤ က control ဝဲဒၣ် Capitol အဂီၢ်နီၤ ဒီးဘၣ်မနုၤဃိလၢနီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်ဒ်အံၤလဲၣ်န့ၣ်နီၤ တဲဒၣ်လၢနီၤ အဝဲန့ၣ် လၢအပူၤကွံာ်နီၤ အပူၤကွံာ် ဘၣ်ယၤ 1933 နီၤ တုၤလီၤဝဲဒၣ်လၢနီၤ ကီၢ်အမဲရကၤထံကီၢ်ဒိးန့ၢ်က့ၤတၢ်သဘျ့လၢ British အပူၤ ဒီးတုၤလီၤဝဲဒၣ်လၢ 1933 န့ၣ်နီၤ အဝဲန့ၣ် လါမၢ်ၡးထီၣ် 4 သီန့ၣ်မ့ၢ်ဝဲဒၣ် Inauguration Day မ့ၢ်နီၤ တၢ်တီထီၣ်ဝဲဒၣ်ကီၢ်ခိၣ်အမုၢ်နံၤမ့ၢ်နီၤ ဒီးလၢခံမးန့ၣ်နီၤ တၢ်ဆီတလဲက့ၤဒၣ်လၢလါ January အသီ 20 အဃိသတးန့ၣ် ပှၤအမဲရကၤဖိလၢအကဲဒၣ် extremist အိၣ်ဝဲဒၣ်တနီၤလၢအဝဲသ့ၣ်နာ်ဝဲဒၣ်လၢနီၤ Donald Trump ဒၣ်ဝဲကထီၣ်ဝဲဒၣ်အကီၢ်ခိၣ်လၢမုၢ်တနံၤနီၤ မုၢ်တနံၤဝဲအံၤ လၢလါမၢ်ၡး 4 သီဝဲအံၤ အဃိသတးန့ၣ်နီၤ အဝဲသ့ၣ်တဲဒၣ်လၢနီၤ ပတဲတၢ်လၢ ပှၤနာ်ဝဲဒၣ်မတၤဒ်လဲၣ် တၢ်ဟီဆိပာ်စၢၤ တၢ်ဝံတၢ်တဲ မနုၤမတၤကန့ၣ်နီၤ ပှၤဟးနာ်ကြီကန့ၣ်အိၣ်တဒူၣ်အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ တဲဒၣ်ကဟဲလၢ Capitol လၢကဟဲ ပတဲတၢ်လၢဟံးန့ၢ်ဝဲဒၣ် Capitol မ့ၢ်နီၤ အဃိသတးန့ၣ်နီၤ တၢ်မၤအါထီၣ်ဝဲဒၣ် security သ့ၣ်တဖၣ်လၢကဒီသဒၢဝဲဒၣ် Congress ပဒိၣ်ဒီးပဒိၣ်ပပှၢ်လၢအမၤတၢ်သ့ၣ်တဖၣ်လၢတနံၤညါအံၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Washington န့ၣ်လီၤ. ဒီးပကကွၢ်ဝဲဒၣ်ဆူညါတခါန့ၣ်နီၤ ကီၢ်အမဲရကၤတၢ်ကစီၣ်တခါစ့ၢ်ကီးနီၤ တဲဒၣ်လၢ Senate နီၤ ဘျီၣ်ဒိၣ်ထးခီဒၣ်ဝဲ အဝဲသ့ၣ်ကစးထီၣ်ဝဲဒၣ်တၢ်ကတိၤဂ့ၢ်လိာ်ဘှီလိာ်နီၤ debate ဘၣ်ဃးဝဲဒၣ်လၢ COVID relief bill မ့ၢ်နီၤ COVID-19 relief bill လၢ Joe Biden ဒၣ်ဝဲဃ့ထီၣ်ဝဲဒၣ်စ့လၢအပာ်ဃုာ်ဝဲဒၣ်တၢ်မၤစၢၤတမၢလွံၢ်ပီၢ်ဝဲန့ၣ်နီၤ ဒီး ဘၣ်ဃးစ့တၢ်မၤစၢၤတမၢလွံၢ်ပီၢ်ဝဲန့ၣ် သုကနၢ်ဟူပှၤတဲကိးမုၢ်နံၤမုၢ်နံၤလၢအဝဲန့ၣ် တၢ်ကစီၣ်ဃၣ်ဃၢၤဘၣ်ဆၣ်ဒီးနီၢ်ကီၢ်န့ၣ် တၢ်လီၤတိၢ်လီၤဆီတအိၣ်နီတမံၤဒံးဘၣ် မ့ၢ်ဘၣ်တဲန့ၣ်မ့ၢ်နီၤ အိၣ်ဒၣ်ဒ်လီၤလၢအဖၢမုၢ် အဝဲသ့ၣ်မးတ debate ဒံးဘၣ်မ့ၢ်နီၤ ဘၣ်ဆၣ်ဒီးနီၤ တဲဝဲဒၣ်လၢအဝဲန့ၣ် မုၢ်နံၤလၢကဟဲန့ၣ် အဝဲသ့ၣ်က debate ဝဲဒၣ်နီၤ ဒီး Democrat လၢအ control ဝဲဒၣ်ဘျီၣ်ဒိၣ်ထးခီန့ၣ်နီၤ Thursday တနံၤညါန့ၣ် အဝဲသ့ၣ် vote ဝဲဒၣ်လၢက debate ဝဲဒၣ်နီၤ President Joe Biden ဃ့ထီၣ်ဝဲဒၣ်စ့ 1.9 trillion မ့ၢ်နီၤ အကကွဲၢ်အကထိ တကယၤမ့ၢ်တကထိလဲၣ် 1.9 trillion န့ၣ်နီၤ အါတလၢဂံၢ်တဘၣ်လၢၤဘၣ်နီၤ လၢအမ့ၢ်ဝဲဒၣ် COVID-19 relief package ဝဲန့ၣ်နီၤ ဒီး procedure န့ၣ်နီၤ motion နီၤ ပတဲတၢ်လဲၣ် အတၢ်ဟူးတၢ်ဂဲၤန့ၣ်နီၤ က pass ဝဲဒၣ်နီၤ ဟ့ၣ်ဝဲဒၣ်တၢ်ဖးဝဲအံၤန့ၣ်နီၤ အဖျိဝဲခီဖျိဝဲဒၣ်လၢနီၤ Republican န့ၣ် အိၣ်အဂၤ 50 လၢဘျီၣ်ဒိၣ်ထးခီ ဒီး Democrat အိၣ်အဂၤ 50 ဘၣ်ဆၣ်ဒီးနီၤ ကီၢ်ခိၣ်ခံဂၤတဂၤလၢအမ့ၢ်ဒၣ် Kamala Harris န့ၣ် အဝဲဟ့ၣ်ဝဲဒၣ်တၢ်ဖးသ့စ့ၢ်ကီးအဃိသတးန့ၣ် အဝဲဟ့ၣ်ဝဲဒၣ်တၢ်ဖးလၢနီၤ တၢ်ဟ့ၣ်တၢ်ဖးလၢတၢ်ကမၤ debate တဘျီညါအံၤလၢ Democrat တပၤအဃိသတးန့ၣ် Democrat တပၤဒိးန့ၢ်ဘၣ်ဒၣ်တၢ်ဖးန့ၣ် 51 ခါ, ဒီး Republican ဒိးန့ၢ်ဘၣ်ဒၣ်အခါ 50 အဃိသတးန့ၣ် Democrat နၢနီၤ အါတခါလီၤနၢအဃိသတးန့ၣ် တၢ်ကစဲးလဲၤဝဲဒၣ်လၢတၢ်က debate ကတိၤဂ့ၢ်လိာ်နီၤ, နၢနာ်က့အိၣ်ဒၣ်တၢ်ကတိၤဂ့ၢ်လိာ်ဒ်လီၤ တမ့ၢ်ဝဲဒၣ် bill တခါအံၤဖျိဒံးဘၣ်နီၤ, အဃိသတးန့ၣ် အဝဲန့ၣ်ကနၣ်ထံထံမ့ၢ်နီၤ, ခဲကသုကဟဲသံကွၢ် အဝဲန့ၣ်က့ဆံးအါလဲၣ်ဆံးယံာ်လဲၣ်ဂၤဒီးနီၤ, ဒီးအဝဲန့ၣ် Senate Majority Leader Chuck Schumer နီၤ လၢအကဲဝဲဒၣ် Democrat အဝဲန့ၣ် အခိၣ်တဂၤဒ်န့ၣ်နီၤ တဲဝဲဒၣ် It is time to tell the American people that help is on the way နီၤ, တဲဝဲဒၣ် အဝဲန့ၣ်အဆၢကတီၢ်မ့ၢ်ဝဲဒၣ်လၢနီၤ ပကဘၣ်တဲဒၣ်ပှၤအမဲရကၤဖိသ့ၣ်တဖၣ်လၢနီၤ တၢ်မၤစၢၤန့ၣ်ဟဲလၢကျဲလံမ့ၢ်နီၤ. ဒီးဘျီဒိၣ်လၢခီဒၣ်ဝဲန့ၣ်နီၤ အဝဲ pass ဝဲဒၣ်နီၤ အဝဲန့ၣ် vision အသီတခါနီၤ ပတဲတၢ်လဲၣ် တၢ်သိၣ်တၢ်သီတၢ်ဘျၢလၢအကွဲးဝဲဒၣ် ဘၣ်ဃးစ့ 1.9 trillion လၢ Joe Biden ဃ့ထီၣ်ဝဲအံၤနီၤ, ဒီးပာ်ဃုာ်စ့ၢ်ကီးဝဲဒၣ်နီၤ က limit ဝဲဒၣ်နီၤ ကမၤဃံးဝဲဒၣ်တစဲးဘၣ်ဃးဝဲဒၣ်လၢကဟ့ၣ်ပှၤစ့နီၤ ပှၤကဟ့ၣ်ပှၤစ့တဂၤဝဲန့ၣ် ကဟ့ၣ်ပှၤစ့တဂၤတမၢလွံၢ်ပီၢ်တခါန့ၣ်မ့ၢ်နီၤ, အဃိသတးန့ၣ် က limit ဝဲဆံးအါလဲၣ်အီၤဒ်တတဲဒံးဘၣ်နာ်က့ ယဆၢမုၢ်လၢ်လၢအတ limit ဃုာ်ပှၤတဂ့ၤနီၤ, ဘၣ်မနုၤအဃိလဲၣ် ပတန့ၢ်ဘၣ် food stamp ပတန့ၢ်ဘၣ်အဝဲန့ၣ် unemployment benefit ဘၣ် ပတန့ၢ်ဘၣ်အဝဲန့ၣ် social security ဘၣ် ပန့ၢ်ဘၣ်တၢ်မၤစၢၤနီတမံၤဘၣ်နီၤ, အဃိသတးန့ၣ် ပှၤမ့ၢ် limit ကွံာ်ပှၤတခါအံၤဒ်န့ၣ် ပဝဲဒ်ပတအီၣ်ဘၣ်နီတမံၤလၢၤဘၣ်ဒ် ပကဟးထီၣ်နီၤ, ပကအိၣ်လၢဟံၣ်ဒီး ပကတ့ဖိဒီး ပကအီၣ်တၢ်မၤစၢၤရှဲလီၤ. အဃိသတးန့ၣ်နီၤ Senate အီၤဒ်န့ၣ်နီၤ တဲဒၣ် bill တခါအံၤန့ၣ် ဘၣ်သ့ၣ်သ့ၣ်နီၤ တနွံညါအံၤနွံကတၢၢ်န့ၣ် ဘၣ်သ့ၣ်သ့ၣ်နီၤ အဝဲသ့ၣ် debate ဝဲဝံၤန့ၣ် ကဖျိနီၤ, ဘၣ်ဆၣ်ဒီးနီၤ တဲဒၣ်လၢ process ဝဲအံၤနီၤ အဝဲန့ၣ်တၢ်မၤဝဲအံၤန့ၣ်နီၤ ကဘှၢခီဖျိဝဲဒၣ်လၢနီၤ Republican တပၤန့ၣ်နီၤ အဝဲသ့ၣ်မၢဝဲဒၣ်နီၤ Democrat တပၤဖးဖျါထီၣ်န့ၢ်အီၤနီၤ bill လၢအအိၣ်ဝဲဒၣ်ကဘျံးပၤ 628 ဘျံးန့ၣ်နီၤ, ဖးဖျါထီၣ်န့ၢ်အီၤ 628 ဘျံးန့ၣ် ခဲလၢာ်ခဲဆ့နီၤ, အဃိသတးန့ၣ် ဖးပသ့လံာ်အကဘျံး 628 ဘျံးနီၤ, မ့ၢ်မတၤဖးလဲၣ် ဆိကမိၣ်အခါတဘှဲညါနီၤ, အဃိသတးန့ၣ် တဲဒၣ်တံာ်တာ်ယံာ်ထီၣ်မ့ၢ်နီၤ, အဃိသတးန့ၣ် ပဒိၣ်တဖၣ်နီၤ မ့ၢ်ဘၣ်တဲန့ၣ် အဝဲသ့ၣ်ကွဲးဝဲဒၣ် bill တဘျီတဘျီန့ၣ် တညီဘၣ်နီၤ, ပထံၣ်လီၤလၢတၢ်ခံသၢပန့ၢ်စ့နီၤ တမၢလွံၢ်ပီၢ်နီၤ, အဝဲန့ၣ်ဒ်ဒ်ဘၣ်လီၤနီၤ, ဘၣ်ဆၣ်ဒီးနီၤ အဝဲန့ၣ် အဝဲသ့ၣ်တဖၣ်နီၤ တၢ်ကကဲထီၣ်လိၣ်ထီၣ်န့ၣ်နီၤ အဝဲသ့ၣ်ဘၣ်မၤတၢ်ဒီးသပှၢ်တၢၢ်စ့ၢ်လီၤမ့ၢ်နီၤ, ဒီးအန့ၢ်ဘၣ်စ့အါစ့ၢ်လီၤ ပှၤဒူၣ်န့ၣ် အတၢ်ဟဲနုာ်ပတဲတၢ်လၢအါစ့ၢ်လီၤ အဃိသတးန့ၣ် တၢ်ဂ့ၢ်ကီတအိၣ်ဘၣ်နီၤ, အဃိသတးန့ၣ် ပကအိၣ်ခိးကွၢ်ဝဲဒၣ်နီၤ, ပကအိၣ်ခိးကွၢ်ဝဲဒၣ်နီၤ, မ့မ့ၢ်ဒၣ်လၢ Republican တပၤန့ၣ်နီၤ အတၢ်သးတလီၤပလိာ်ဝဲဒၣ်လၢ bill တခါဝဲအံၤန့ၣ် အိၣ်ဝဲဒၣ်အါမးဒ်ညီနုၢ်အသိးလီၤ. ဘၣ်ဆၣ်ဒီးတဲဒၣ်လၢ Democrat န့ၣ် ကသူဝဲဒၣ်နီၤ အဝဲသ့ၣ်အတၢ်ဘျၢလီၤဆီအိၣ်တခါလၢနီၤ အဝဲသ့ၣ်ဒုး pass ဝဲဒၣ် bill တခါအံၤ ဒ်အမ့ၢ်ဒၣ် budget နီၤ ဒ်အမ့ၢ်ဒၣ် ပဒိၣ်အ budget သ့မ့ၢ်နီၤ. အဃိသတးန့ၣ် မ့ၢ်ဒုး pass ဝဲဒၣ်လၢ COVID-19 relief bill အသိးမ့ၢ်တန့ၢ်ဘၣ်န့ၣ် အဝဲသ့ၣ်ကဒုး pass ဝဲဒၣ်ဒ်သိး president အ budget နီၤ ဒ်န့ၣ်အီၤဒ်န့ၣ် ဒုးဖျိဝဲဒၣ်သ့နီၤ ဘၣ်ဆၣ်ဒီး limit လၢအဂၤအိၣ် အဃိသတးန့ၣ် ပကအိၣ်ခိးကနၣ်ဝဲဒၣ်အဝဲသ့ၣ် debate ဒီးတၢ်ကလဲၤဝဲဒၣ်သးဒ်လဲၣ်အဂ့ၢ်န့ၣ်လီၤနီၤ. အဝဲန့ၣ်ဘၣ်ဃးဝဲဒၣ်လီၤ စ့တၢ်မၤစၢၤလၢပတဒိးန့ၢ်ဘၣ်ဒံးဘၣ်ဂ့ၢ်နီၤ တဲလဲၤလူၤခိၣ်တဘှဲခါတဘှဲတဒိးန့ၢ်ဘၣ်နီတဘျီဘၣ်နီၤ နက့တတဲကြီဘၣ်အဃိသတးန့ၣ် ဒီးပကလဲၤဝဲဒၣ်နီၤ တၢ်ကစီၣ်ဆူညါတခါနီၤ, တၢ်ကစီၣ်ဆူညါတခါန့ၣ်နီၤ တဲဝဲဒၣ်လၢ tsunami နီၤ, တၢ်ဟ့ၣ်ပလီၢ်ဝဲဒၣ် tsunami နီၤ, ကဲထီၣ်ဝဲဒၣ်သ့ၣ်သ့ၣ်လၢ ပတဲတၢ်လၢဟီၣ်ခိၣ်ဟူးဖးဒိၣ်သၢဘျီတဘျီလၢ New Zealand မ့ၢ်နီၤ, အဃိသတးန့ၣ် tsunami န့ၣ် tsunami ဟဲလီၤတဘျီန့ၣ် ခံထိဆံလဲၣ် 2001 ဧါနီၤ, အဃိသတးန့ၣ် tsunami လီၤတဘျီန့ၣ် 2001 တမ့ၢ်ဘၣ်ယၤဘၣ် တနီၣ်ဘၣ်သးလၢၤဘၣ်, သးပှၢ်တလၢလံတနီၣ်ဘၣ်သးလၢၤဘၣ်, ဒီးအဝဲန့ၣ် ပသ့ၣ်ညါမ့ၢ်နီၤ tsunami န့ၣ် လီၤပျံၤလီၤဖုး ဒီး tsunami န့ၣ် ကဲဝဲဒၣ်ဒ်သိး ဟီၣ်ခိၣ်ဟူးမ့ၢ်ကဲထီၣ်မ့ၢ်ဂ့ၤ ဒီးကစၢၢ်မ့ၢ်အိၣ်ပိၢ်ဖးထီၣ်လၢအဝဲန့ၣ် ထံဖီလာ်မ့ၢ်ဂ့ၤ ဒီးဒုးအိၣ်ထီၣ်ဝဲဒၣ်ထံတၢ်ဟူးတၢ်ဂဲၤအဃိသတးန့ၣ်နီၤ ပတဲတၢ်လဲၣ် ထံပဲာ် tsunami န့ၣ် အကဲဒၣ်ထံပဲာ်ပိသးမ့ၢ်နီၤ ဒီးအကဲထီၣ်ဝဲဒၣ်လၢဖးဒိၣ်နီၤ ကန့ၣ်ပိသးမ့ၢ်နီၤ, ဘၣ်ဆၣ်ဒီးလီၤပျံၤဒိၣ်မး ဘၣ်မနုၤအဃိလဲၣ် အယူၢ်လီၤဝဲဒၣ်ကိးဒီဖျၢၣ်သ့မ့ၢ်နီၤ, ဒီးအဝဲန့ၣ် New Zealand တၢ်ကစီၣ်ဒၣ်ဝဲနီၤ တဲဒၣ်တနံၤညါအံၤန့ၣ် အဝဲသ့ၣ် order လီၤဝဲဒၣ်လၢနီၤ ပှၤ New Zealand ဖိလၢအအိၣ်ဝဲဒၣ်လၢ East Coast မ့ၢ်နီၤ မုၢ်ထီၣ်ပီၣ်လဲၣ်ကၢၢ်နံၤသ့ၣ်တဖၣ် ဒီးအဝဲန့ၣ် North Island မ့ၢ်နီၤ ကလံၤစိးကီၢ်သ့ၣ်တဖၣ်နီၤ လၢအဝဲန့ၣ် အပူၤကွံာ် Friday န့ၣ်နီၤ ဟီၣ်ခိၣ်ဟူးဝဲဒၣ်ဝံၤအလီၢ်ခံ တနံၤညါအံၤဟီနီၤ, တနံၤညါအံၤတမ့ၢ် အကဲဝဲဒၣ်တနံၤညါအံၤလီၤနီၤ, ကဲသးအဝဲသ့ၣ်အတၢ်လဲၤလၢပမဲာ်ညါတနံၤ တမ့ၢ်လၢအပူၤကွံာ်ဘၣ်နီၤ, တနံၤညါအံၤနီၤ အဝဲသ့ၣ်အတၢ်တနံၤညါအံၤ Friday န့ၣ်နီၤ ဟီၣ်ခိၣ်ဟူးဝ့ၢ်အလီၢ်ခံန့ၣ်မ့ၢ်နီၤ အဝဲဟ့ၣ်ပလီၢ်ဝဲဒၣ်နီၤ ပှၤသ့ၣ်တဖၣ်လၢကဟးထီၣ်ကွံာ်ဒၣ်လၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်နီၤ, ဒီးအတဲဝဲဒၣ်လၢဟီၣ်ခိၣ်ဟူးဝဲဒၣ်အပူၤကွံာ်တဘျီန့ၣ်နီၤ လၢ Kermadec Island နီၤ Kermadec ကီၢ်ဖဲန့ၣ်န့ၣ်နီၤ 8.0 magnitude မ့ၢ်နီၤ, ဒီးအဝဲန့ၣ် လၢ Friday ဝဲန့ၣ်နီၤ ဟီၣ်ခိၣ်ဟူးကဒါလၢ 7.4 magnitude မ့ၢ်နီၤ အသဟီၣ်မ့ၢ်နီၤ magnitude ဒ်န့ၣ်နီၤ 7.4 magnitude ဒီးအတဲဝဲဒၣ်ဟူးဝဲဒၣ်လၢနီၤ အ kilometer 900 မ့ၢ်နီၤ စီၤစိဒီးနီၤ မုၢ်ထီၣ်ပီၣ်လဲၣ်ကၢနံၤ ဒီးကလံၤစိးပီၣ်လဲၣ်ကၢနံၤနီၤ, ဘၣ်ဆၣ်ဒီးနီၤ တဲဒၣ်လၢဟီၣ်ခိၣ်ဟူးဝါရှဲၡိမးနီၤ အဃိသတးန့ၣ်မ့ၢ်နီၤ NEMA NEMA လၢအကဲဒၣ် New Zealand International, sorry, New Zealand National Emergency Management Agency မ့ၢ်နီၤ ဂ့ၢ်ဂီၢ်အူနီၤ အဝဲန့ၣ် agency ဒၣ်ဝဲ အဝဲသ့ၣ်တဖၣ်ထုးထီၣ်ဝဲဒၣ် warning မ့ၢ်နီၤ တၢ်ဟ့ၣ်ပလီၢ်နီၤ တဲဝဲဒၣ်လၢနီၤ ကဲဝဲဒၣ်တၢ်ဘၣ်ယိၣ်ဘၣ်ဘှီနီၤ လၢပှၤလၢအအိၣ်ဝဲဒၣ်လၢကီၢ်ဒီးအဝဲန့ၣ်ပီၣ်လဲၣ်ကၢနံၤသ့ၣ်တဖၣ်နီၤ ပာ်ဃုာ်ဝဲဒၣ်နီၤ Matata ဒီး Tolaga Bay နီၤ အဝဲန့ၣ်ပီၣ်လဲၣ်ကၢနံၤသ့ၣ်တဖၣ်နီၤ, ဒီးအဝဲန့ၣ် ခီဖျိဝဲဒၣ်လၢဟီၣ်ခိၣ်ဟူးဝဲအံၤန့ၣ်နီၤ ဒုးကဲထီၣ်ဝဲဒၣ်နီၤ tsunami သ့အဃိသတးန့ၣ်နီၤ တၢ်မၢဝဲဒၣ်လၢအဝဲသ့ၣ်တဖၣ်ဟးထီၣ်ဝဲဒၣ်လၢတၢ်လီၢ်တၢ်ကျဲတဖၣ်န့ၣ်လီၤနီၤ. ဒီး tsunami န့ၣ် အဝဲဟဲကဘၢတစဲးမ့ၢ်နီၤ ပတဲတၢ်လဲၣ် ဟီၣ်ခိၣ်ဟူးဝ့ၢ်အလီၢ်ခံမး တၢ်မၤသးလၢထံဖီလာ်သ့ၣ်ကဲထီၣ်မ့ၢ်နီၤ အဃိသတးန့ၣ် ဟဲဝဲဒၣ်ကဘၢတစဲးနီၤ. December 2004 နီၤ အဝဲန့ၣ် tsunami ကဲထီၣ်နီၤ 2004 နီၤ 2004 ဝံၤ 2005 2006 န့ၣ် ယဟဲလီၤလၢအဝဲန့ၣ်ဒဲကဝီၤမ့ၢ်နီၤ ခိၣ်နူာ်မၤတၢ်ဘၣ် sorry လီၤ. ဒီးခဲအံၤန့ၣ် ပကလဲၤဒၣ်လၢကီၢ်ပယီၤတၢ်ကစီၣ်နီၤ ဒီးကီၢ်ပယီၤနီၤ အဝဲန့ၣ် တနံၤညါအံၤန့ၣ် အဝဲသ့ၣ်အိၣ်ဘှံးအိၣ်သါဝဲဒၣ်လၢနီၤ protest မ့ၢ်နီၤ လၢအဝဲန့ၣ် တၢ်သံတၢ်ပှၢ်ဒီးတၢ်သွံၣ်ယွၤလီၤနီၤ တၢ်သွံၣ်ယွၤလီၤဒိၣ်ကတၢၢ်အနံၤတနံၤလၢအမ့ၢ်ဒၣ် Black Wednesday ဝံၤအလီၢ်ခံဒီး မဟါကဲတနံၤသုထံၣ်လီၤနီၤ ပကွၢ်ဒီးအဝဲန့ၣ် လီၤသူၣ်ဘၣ်ဒိသးဘၣ်ဒိဒိၣ်မးနီၤ ပထံၣ်ဘၣ်ဒၣ် ပှၤထံဖိကီၢ်ဖိသ့ၣ်တဖၣ်အတၢ်ကွၢ်ဆၢၣ်မဲာ်နီၤ ဒီးအဝဲန့ၣ်တနံၤညါအံၤစ့ၢ်ကီးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကီၢ်ပယီၤနီၤ ပှၤမၤတၢ်ဖိလၢအမၤတၢ်လၢပယီၤအမီၤသီရူလၢအဝဲန့ၣ် အမဲရကၤပူၤနီၤ လၢ US နီၤ အဝဲသ့ၣ်တဖၣ်န့ၣ်နီၤ ဟးထီၣ်ဝဲဒၣ်လၢအတၢ်မၤဒီး join ဝဲဒၣ်အဝဲန့ၣ် ထံဖိကီၢ်ဖိလၢအထီဒါဝဲဒၣ် ပယီၤသုးနီၤ အဝဲအံၤနီၤ ဒီးတဲဝဲဒၣ် five staff members မ့ၢ်နီၤ ပှၤမၤတၢ်ဖိယဲၢ်ဂၤလၢ Myanmar Embassy လၢ Washington ဒၣ်ဝဲနီၤ လၢ Thursday န့ၣ်နီၤ အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢနီၤ ကထီဒါက့ၤဝဲဒၣ်ပယီၤသုး ဒီးက join ဝဲဒၣ်နီၤ အဝဲန့ၣ် ပှၤထံဖိကီၢ်ဖိလၢအဟူးဂဲၤဝဲဒၣ်လၢနီၤ democracy အဂီၢ် ဒီးလၢတၢ်ကပျၢ်လီၤက့ၤဒၣ် အောင်ဆန်းစုကြည် ဒီးအဝဲန့ၣ် NLD party member ဒီးပှၤလၢပှၤဖီၣ်ဃာ်အီၤဂၤသ့ၣ်တဖၣ် ဒီးအဝဲသ့ၣ်ဘိးဘၣ်ရၤလီၤဝဲဒၣ်လၢ Facebook page နီၤ ကွဲးထီၣ်ဝဲဒၣ်လံာ်ဒီးဘိးဘၣ်ရၤလီၤဝဲဒၣ်နီၤ ဒီးအဝဲသ့ၣ်တဖၣ်တဲဝဲဒၣ်မ့ၢ်နီၤ ကမၤသကိးတၢ်ဒီးနီၤ အဝဲန့ၣ်ပှၤထံဖိကီၢ်ဖိလၢ အထီဒါက့ၤဒၣ်သုးပဒိၣ်လၢအတအိၣ်ဝဲဒၣ်တၢ်စုဆူၣ်ခီၣ်တကးသ့ၣ်တဖၣ်ဘၣ်နီၤ ဒီးပှၤယဲၢ်ဂၤလၢအဟးထီၣ်တၢ်မၤဒီးအနုာ်လီၤဒီးပှၤကမျၢၢ်န့ၣ်နီၤ မ့ၢ်ဝဲဒၣ် Zin Phone Tin နီၤ ဘျီန့ၣ်န့ၣ် ထက်ထား မြရည်စံ ကြူကြူမြင့် ကျော်စွာထွန်း ဒီး စုစုအောင် နီၤ အဝဲန့ၣ်ပှၤယဲၢ်ဂၤဝဲန့ၣ်နီၤ ဒီးအဝဲသ့ၣ်တဲဒၣ်မ့ၢ်နီၤ အဝဲသ့ၣ်အသးဘၣ်ဒိဝဲဒၣ်ဒိၣ်ဒိၣ်ကလဲာ်နီၤ လၢအဝဲန့ၣ် Wednesday နီၤ ပယီၤသုးဒၣ်ဝဲနီၤ ခးသံဒီး အဝဲန့ၣ်သုးဝဲဒၣ်တၢ်စုဆူၣ်ခီၣ်တကးဒီး မၤသံမၤဝီဝဲဒၣ်ပှၤလၢအ protest ဝဲဒၣ်သ့ၣ်တဖၣ်နီၤ ဒီးပာ်ဃုာ်ဝဲဒၣ်နီၤ သးစၢ်မုၣ်နီၤ 19 နံၣ်တဂၤဒီးပှၤသံဝဲဒၣ်အဂၤအါမးမ့ၢ်နီၤ ဒ်န့ၣ်အသိးနီၤ ကီၢ်ပယီၤနီၤ Myanmar Embassy နီၤ အဝဲန့ၣ် အပှၤမၤတၢ်ဖိတဂၤလၢအမ့ၢ်ဝဲဒၣ်နီၤ မြစံစံခိုင် လၢ Berlin နီၤ လၢအဝဲန့ၣ် Germany စ့ၢ်ကီးနီၤ အဝဲ post လီၤဝဲဒၣ်လၢ Thursday န့ၣ်နီၤ အဝဲကဟးထီၣ်ဝဲဒၣ် ဒီးကထီဒါက့ၤဝဲဒၣ်ပယီၤသုးန့ၣ်လီၤနီၤ. ဒီး Myanmar Embassy လၢ Washington န့ၣ်နီၤ အဝဲတဲဝဲဒၣ်လၢနီၤ တၢ်ကဲထီၣ်ဝဲအံၤန့ၣ်နီၤ ပှၤလၢအကဲဝဲဒၣ် security force သ့ၣ်တဖၣ် မၤသံဝဲဒၣ်ထံဖိကီၢ်ဖိနီၤ ပာ်ဃုာ်စ့ၢ်ကီးဝဲဒၣ်ပှၤဖိဒံဖိသၣ်နီၤ ဒီးပှၤလၢအ protest ဝဲဒၣ်လၢတၢ်မုာ်တၢ်ခုၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ မုၢ်တနံၤဝဲန့ၣ်ကဲဒၣ်နီၤ မုၢ်နံၤလၢတၢ်သွံၣ်ယွၤလီၤဝဲဒၣ်အါကတၢၢ်စးထီၣ်ဝဲဒၣ်လၢ February 1 သီနီၤ တၢ်ကဲထီၣ်သးဝံၤအလီၢ်ခံနီၤ ဒီးအဝဲန့ၣ် မုၢ်တနံၤဝံၤန့ၣ်အလီၢ်ခံန့ၣ်နီၤ တနံၤညါအံၤန့ၣ်နီၤ protest လၢကီၢ်ပယီၤသ့ၣ်တဖၣ် အဝဲသ့ၣ်တဖၣ် အိၣ်ဘှ့ၣ်အိၣ်ဘှီၣ်နီၤ အိၣ်ဘှ့ၣ်အိၣ်သါဝဲဒၣ်နီၤ စးထီၣ်ဝဲဒၣ်လၢနီၤ ပှၤပ ပတဲတၢ်လဲၣ် တၢ်သံတၢ်ပှၢ်ဒီးတၢ်သွံၣ်ယွၤလီၤနီၤ, တၢ်သွံၣ်တၢ်စီၤယွၤလီၤအါကတၢၢ်ဝံၤအလီၢ်ခံနီၤ. ဒီးပှၤ protest အကျါန့ၣ်နီၤ ပှၤလၢအသံတဂၤန့ၣ် အမံၤဟူသၣ်ဖျါန့ၣ်မ့ၢ်ဝဲဒၣ် ကဲစ့ၣ်မ့ၢ်နီၤ, လၢမဟါကတနံၤနီၤ ယပျးန့ၢ်သုအဂီၢ်နီၤ ဖိသၣ်မုၣ်နီၤ အိၣ်ဝဲဒၣ် 19 နံၣ်ဖိလၢအဝဲန့ၣ်ဝ့ၢ်မါဒလ့နီၤ, လၢအဝဲန့ၣ်မ့ၢ်ဝဲဒၣ် သးစၢ်မုၣ်နီၤ, သးစၢ်မုၣ်လၢ အကဲဝဲဒၣ် အပၢ်န့ၣ် အကဲဝဲဒၣ်အပၢ်အဖိမုၣ်ထဲတဂၤ ဒီးကဲစ့ၢ်ကီးဝဲဒၣ်အဖိထဲတဂၤလီၤမ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်ပှၤတဂၤလၢအဆှၢဝဲဒၣ် protest နီၤ, အဟူးဂဲၤဝဲနီၤ. မဟါကတနံၤသုမ့ၢ်ကွၢ်ဝဲဒၣ် video န့ၣ် သုကနၢ်ဟူဝဲဒၣ်အဝဲအကလုၢ်ဖှဲဖှဲဖိန့ၣ်နီၤ. ဒီးအဝဲအပၢ်ဒၣ်ဝဲနီၤ, အဝဲအပၢ်ဒၣ်ဝဲနီၤ တချုးတၢ်လဲၤပာ်လီၤဘၣ်န့ၣ်နီၤ ကွၢ်လီၤဝဲဒၣ်အဖိမုၣ်နီၤ, လၢခံကတၢၢ်တဘျီလၢအဝဲန့ၣ်အဖိမုၣ်ခီမ့ၢ်နီၤ. ဒီးတနံၤညါအံၤန့ၣ်နီၤ ပှၤလဲၤပာ်လီၤဝံၤ ယထံၣ်ဝဲဒၣ်လၢတၢ်ဂီၤဟဲထီၣ်မ့ၢ်နီၤ, အပၢ်ဒၣ်ဝဲဆ့ၣ်နီၤလၢသ့ၣ်ဖီလာ်တဂၤလီၤမ့ၢ်နီၤ, မ့ၢ်အကတူၢ်ဘၣ်ဆံးအါလဲၣ်အီၤဒ်န့ၣ် ပတသ့ၣ်ညါဘၣ်မ့ၢ်နီၤ. ဒီးကဲစ့ၣ်ဝဲန့ၣ်နီၤ အဝဲအမံၤဟူနီၤ ဘၣ်မနုၤဃိလဲၣ်နီၤ, အဝဲန့ၣ်နီၤ လၢအဆ့ကၤလိၤန့ၣ်နီၤ လၢအဝဲ protest ဝဲဆၢကတီၢ်ဒီးစံၣ်ဝဲဆၢကတီၢ်န့ၣ်နီၤ ကၤဝဲဒၣ်ဆ့ကၤတဘ့ၣ်လၢအလိၤန့ၣ် ကွဲးလီၤဝဲဒၣ် everything will be okay မ့ၢ်နီၤ, တၢ်ခဲလၢာ်ခဲဆ့ကလဲၤသးဘၣ်လီၤဘၣ်စးနီၤ. တကးဒံးဘၣ်နီၤ လၢအဝဲဟဲ protest ဝဲဒၣ်န့ၣ်နီၤ အဝဲသ့ၣ်ညါဝဲလၢအဝဲကသံနီၤ, အဝဲလံာ်ဝဲဒၣ်ခးတဘ့ၣ်အလိၤန့ၣ် ကွဲးလီၤဝဲဒၣ်နီၤ သးမ့ၢ်သံန့ၣ်နီၤ တၢ်မ့ၢ်ကဲထီၣ်သးလၢနီၤ သးကသံလီၤနီၤ, ဘၣ်ဒိဒိဒိမုာ်အီၤဒီးကသံလီၤန့ၣ်နီၤ တဲဝဲဒၣ်လၢနီၤ ဟ့ၣ်လီၤဝဲဒၣ်သးမိၢ်ပှၢ်အက့ၢ်အဂီၤလၢအကိးပူသ့ၣ်မ့ၢ်နီၤ, လၢမၤဘူၣ်လီၤဒီးသးသွံၣ်နီၤ, ကွဲးလီၤဝဲဒၣ်အသွံၣ် ပတဲတၢ်လဲၣ် အမျိုးအစားမ့ၢ်နီၤ, အကလုာ်စ့ၢ်ကီးနီၤ. အဃိသတးန့ၣ်နီၤ ပှၤတဂၤဝဲအံၤန့ၣ်နီၤ သးစၢ်မုၣ်ဝဲအံၤန့ၣ်နီၤ အကဲထီၣ်ဝဲဒၣ် hero မ့ၢ်နီၤ, ပှၤဒူပှၤဃိၤဘၣ်မနုၤဃိလဲၣ်နီၤ, အဝဲ 19 နံၣ်လီၤနီၤ, အဝဲမ့ၢ်ဝဲဒၣ်အပၢ်အဖိမုၣ်ထဲတဂၤလီၤ, အဖိထဲတဂၤဒၣ်လဲာ်နီၤ. ဒီးအဝဲမ့ၢ်အိၣ်လၢဟံၣ်လၢဃီ အ့စ့ဒီးကွၢ် Facebook ဒ်သးစၢ်ဂၤလၢခဲအံၤန့ၣ် တၢ်ဂ့ၢ်ကီတအိၣ်ဘၣ်, ဘၣ်ဆၣ်ဒီးအဝဲသ့ၣ်ညါဝဲ အဝဲမ့ၢ်လဲၤန့ၣ် အဝဲကသံလီၤနီၤ, ဘၣ်ဆၣ်ဒီးအဝဲလဲၤဝဲနီၤ, ဒီးအဝဲန့ၣ် အဝဲလဲၤဝဲန့ၣ်နီၤ အဝဲ ကျဲးစၢးဒီသဒၢဒၣ်ပှၤဂၤနီၤ. အဃိသတးန့ၣ် တဲမးကဒ်န့ၣ်နီၤ ဒီပုၢ်ဝဲၢ်တနီၤတၢ်ထံၣ်တလီၤပလိာ်ဘၣ်နီၤ, တဲဒၣ်လၢနီၤ ပှၤသ့ၣ်တဖၣ်အံၤသံဝဲဒၣ်လၢနီၤ အောင်ဆန်းစုကြည် အဂီၢ်ဒီးသံတဝဲနီၤ, တဲဒၣ်တၢ်ဂ့ၢ်ကီတအိၣ်ဘၣ်, ဘၣ်ဆၣ်ဒီးနီၤ အဝဲန့ၣ် ပတၢ်ထံၣ်န့ၣ်နီၤ မ့ၢ်ကမၣ်န့ၣ်မ့ၢ်နီၤ ဘၣ်ဒိဂ့ၤပှၤ ဘၣ်မနုၤဃိလဲၣ်နီၤ, ပှၤလၢအသံတဖၣ်အံၤန့ၣ် တမ့ၢ်ဝဲဒၣ်ထဲလၢပယီၤဘၣ်နီၤ, ဒီးတမ့ၢ်ဝဲဒၣ်ပယီၤကလုာ်ဘၣ်နီၤ. ကီၢ်ပယီၤပူၤန့ၣ် နဃုပယီၤကလုာ်မးန့ၣ် ဘၣ်ကဘၣ်လၢ ဘၣ်မနုၤဃိလဲၣ် ပှၤသွံၣ်ဃါဃုာ်ကၠီလံမ့ၢ်နီၤ. ဘျီအဂၤတမံၤန့ၣ်နီၤ အဝဲသ့ၣ်နီၤ ဂဲၤလိာ်တၢ်ဝဲအံၤန့ၣ်နီၤ မ့ၢ်ဝဲဒၣ် အဝဲသ့ၣ်အခါဆူညါအဂီၢ်မ့ၢ်နီၤ. နမ့ၢ်ထံၣ်လၢအကဲ အောင်ဆန်းစုကြည် အဂီၢ်နာ်က့ လၢအဝဲသ့ၣ်န့ၣ်နီၤ ဂဲၤလိာ်ဝဲလၢအခါဆူညါအဂီၢ် ဘၣ်မနုၤဃိလဲၣ် အိၣ်လၢကီၢ်ပယီၤပူၤန့ၣ်နီၤ သုးပၢတၢ်န့ၣ်နီၤ တၢ်ဖှီၣ်တၢ်ယာ်ဘၣ်ပှၤန့ၣ်နီၤ မ့ၢ်တထဲသိးဒီးဒီပုၢ်ဝဲၢ်လၢအဘၣ်ဃ့ၢ်မှံဟးဖျိးဘၣ်ဆၣ်နီၤ တဆံန့ၣ်ဘၣ်နီၤ. တၢ်ဖှီၣ်တၢ်ယာ်အိၣ်ဝဲဒၣ်ကလုာ်ကလုာ်ဒီး နကွၢ်မၤကပှၤလၢအသံသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤဖှီၣ်ပှၤယာ်လီၤ. နကွၢ်စၢ်ဝဲ မုၢ်ဂၤတဂၤအံၤနီၤ အဝဲန့ၣ် တလီၤဂာ်ဒ်သိးပှၤကဲဒိၣ်ကဲပှၤ တလီၤဂာ်ဒ်သိးလၢပှၤအၢပှၤသီလၢကမၤဟးမၤသံမၤဝီတၢ်ဘၣ်မ့ၢ်နီၤ. အဃိသတးန့ၣ်နီၤ ပတဲတၢ်လဲၣ် ဒီပုၢ်ဝဲၢ်အိၣ်တနီၤလၢတၢ်ဒိသူၣ်ဒိသးအိၣ်န့ၣ်အိၣ်, ဒီပုၢ်ဝဲၢ်အိၣ်တနီၤလၢတၢ်ဒိသူၣ်ဒိသးတအိၣ်ဘၣ်န့ၣ်အိၣ်, ဘၣ်ဆၣ်ဒီးပတကပာ်ဒ့ၣ်ပာ်ကမၣ်လိာ်သးဘၣ်နီၤ. ဘၣ်မနုၤဃိလဲၣ် အိၣ်ဒၣ်လၢပရှဲပျါဝဲဒၣ်ပတၢ်ထံၣ်လီၤ. သုတၢ်ထံၣ်အိၣ်ဒ်လဲၣ်ဒ်လဲၣ်န့ၣ် ဝဲဒိးသန့ၤသးလၢသုဖီခိၣ်လီၤနီၤ. သုတၢ်ထံၣ်ဒ်န့ၣ်န့ၣ် ပာ်ဖျါဒၣ်သု သုတၢ်နၢ်ပၢၢ်အိၣ်ဆံးအါလဲၣ် ဒီးသုမ့ၢ်ပှၤဒ်လဲၣ်, သုတၢ်ထံၣ်မ့ၢ်အိၣ်ဒ်န့ၣ် ပာ်ဖျါသုမ့ၢ်ပှၤဒ်လဲၣ်ဒီးတၢ်နၢ်ပၢၢ်အိၣ်ဒ်လဲၣ်မ့ၢ်နီၤ. ဘၣ်ဆၣ်ဒီးထံၣ်ဝဲဒၣ်တၢ်လီၤဆီတမံၤနီၤ ပှၤဘၣ်ကီဘၣ်ခဲလၢအဟဲဝဲဒၣ်လၢကရံၣ်နံၣ်ဒဲကဝီၤသ့ၣ်တဖၣ်န့ၣ်နီၤ အါတက့ၢ်န့ၣ်နီၤ အဝဲသ့ၣ်ဆီၣ်ထွဲဒီးအဝဲန့ၣ် အဝဲဒၣ် ပှၤကမျၢၢ်အတၢ်ဟူးဂဲၤသ့ၣ်တဖၣ်အံၤမ့ၢ်နီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်န့ၣ် အိၣ်ဘူးဘၣ်ဝဲလၢကလုာ်ဒူၣ်သ့ၣ်တဖၣ်အံၤအကျါမ့ၢ်နီၤ ဒီးသ့ၣ်ညါဝဲအတၢ်တူၢ်ဘၣ်နီၤ. ဒီးမ့မ့ၢ်ပဒီပုၢ်ဝဲၢ်လၢအါတက့ၢ်ဟဲလၢကီၢ်သူလ့ၤတပၤန့ၣ်နီၤ ပတၢ်ဆီၣ်ထွဲန့ၣ်စှၤ ဘၣ်ဆၣ်ဒီးတမ့ၢ်လၢယတဲပကဘၣ်ဆီၣ်ထွဲဘၣ်နီၤ. ယအဲၣ်ဒိးထိၣ်သတြီၤစံးတၢ်န့ၣ် ပဝဲလၢဟဲလၢအဝဲန့ၣ် ဒဲကဝီၤလၢအဝဲန့ၣ်ကီၢ်သူလ့ၤတပၤအီၤဒ်န့ၣ်နီၤ ပတၢ်ဘၣ်ထွဲဒီးပှၤသ့ၣ်တဖၣ်အံၤ တအိၣ်ကဲဆိဘၣ်မ့ၢ်နီၤ. ပတသ့ၣ်ညါအီၤဘၣ် ဒီးတမ့ၢ်လၢပအိၣ်ဘူးလၢအဆိအကျါဘၣ်ဒီး အတၢ်အိၣ်သးဒ်လဲၣ် အမ့ၢ်ပှၤဒ်လဲၣ်န့ၣ် ပတသ့ၣ်ညါဘၣ်မ့ၢ်နီၤ. အဃိသတးန့ၣ် ပတၢ်ထံၣ်န့ၣ်လီၤဆီမ့ၢ်နီၤ. ယအဲၣ်ဒိးပာ်ဖျါလၢပတၢ်ထံၣ်လီၤဆီလီၤ. တမ့ၢ်ယအဲၣ်ဒိးတဲလၢသုကဘၣ်ဆီၣ်ထွဲဘၣ်နီၤ. ဒီးဘၣ်မနုၤဃိလဲၣ် ယတအဲၣ်ဒိးလၢအဝဲန့ၣ် သုကဆိကမိၣ်ကမၣ်ဘၣ်. ဘၣ်မနုၤဃိလဲၣ်နီၤ သုဝဲဒၣ်ဝဲနီၤ သုအိၣ်ဒီးသုတၢ်တူၢ်ဘၣ်ခီၣ်ဘၣ်နီၤ. ဒီးသုတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်လၢအဒိၣ်အယိာ်မ့ၢ်နီၤ. ပတဲတၢ်လဲၣ် တမ့ၢ်လၢဟးလီၤမၢ်ကွံာ်ဘၣ်နီၤ. အဃိသတးန့ၣ် ပပာ်ဝဲဒၣ်ပာ်ဒ့ၣ်ပာ်ကမၣ်သုအလီၢ်တအိၣ်စ့ၢ်ကီးဘၣ်မ့ၢ်နီၤ. အိၣ်ဒၣ်ဒ်န့ၣ်လီၤ. ယအဲၣ်ဒိးတဲပျါမ့ၢ်နီၤ. ဒီး ခဲခဲအံၤန့ၣ်နီၤ ခဲခဲအံၤန့ၣ် ယကပျးန့ၢ်ဝဲဒၣ်သုပှၤမၤလီၤနံၤဝဲဒၣ်နီၤ video တခါလီၤမ့ၢ်နီၤ. ယလဲၤဟံးန့ၢ်လၢဒ့ခွါမၤလဲၤ အဝဲန့ၣ် ဒ့ခွါအမံၤကလဲၣ် မ့ၢ်က စံၣ်လံဧါလဲၣ် ယလဲၤဟံးန့ၢ်လၢအဝဲပာ်ထီၣ်လၢ Facebook မ့ၢ်နီၤ. ယတဲလၢယကက့ၤဒုးကွၢ်မ့ၢ်နီၤ လၢပကကွၢ်ဒီး မ့ၢ်လီၤနံၤဒီး ပကနံၤသကိးနီၤ. သင့်မျိုးဆက်အနာဂတ်အတွက် CDM နဲ့ပူးပေါင်းပေးကြပါ။ ကျွန်တော်တို့သားသမီးတွေရဲ့အနာဂတ်အတွက် CDM နဲ့ပူးပေါင်းကြပါစို့။ သင့်မျိုးဆက်ရဲ့အနာဂတ်အတွက် CDM နဲ့ပူးပေါင်းပေးကြပါ။ သင့်တိုင်းပြည်ကိုကာကွယ်ဖို့ CDM နဲ့ပူးပေါင်းစို့။ ရုံးမတက်နဲ့ ရုန်းထွက်ကြပါ။ အရေးကြီးပြီ ညီနောင်ပေါင်းတို့ သွေးစည်းရာ ညီစေညီကြစို့။ ငါတို့ရဲ့သမိုင်းကို ငါတို့သွေးနဲ့ရေးခဲ့ပြီ။ သွေးသစ္စာနဲ့ပြုခဲ့ပြီ။ အရေးကြီးပြီ ညီနောင်ပေါင်းတို့ သွေးစည်းရာ ညီစေညီကြစို့။ ငါတို့ရဲ့သမိုင်းကို ငါတို့သွေးနဲ့ရေးခဲ့ပြီ။ သွေးသစ္စာနဲ့ပြုခဲ့ပြီ။ နိုင်ငံတော်ထွက်ဆိုသက်ကိုလည်း ဘာမကြည့် သေပါစေ တောင်းပန်ရဲရဲရှိကိုချီ။ နိုင်ငံတော်ထွက်ဆိုသက်ကိုလည်း ဘာမကြည့် သေပါစေ တောင်းပန်ရဲရဲရှိကိုချီ။ လွတ်လပ်ခွင့်နဲ့ ငြိမ်းချမ်းရေးအတွက် ဆုံးဖြတ်တိုက်ပွဲ ငါတို့လွယ်ရမည်။ ယဂဲၤကလံၣ်မ့ၢ်ဘၣ်န့ၣ် ကဘၣ်ဒ်သိး ကီၢ်ခိၣ် Donald Trump ဒီး အဝဲန့ၣ် Mister Bean တကွဲးလီၤ. အဃိသတးန့ၣ် တၢ်သးဝံၣ်ဟဲဟီဒ်န့ၣ် ပှၤကွဲးတၢ်သးဝံၣ်န့ၣ် အကဲဒၣ် Thu Eng Thing မ့ၢ်နီၤ. Thu Eng Thing န့ၣ် အကဲဝဲဒၣ်ပှၤခရံာ်ဖိတဂၤလီၤ. ဒီးအဝဲမ့ၢ်ဒၣ်ပှၤကွဲးတၢ်သးဝံၣ်မံၤဟူသၣ်ဖျါလၢကီၢ်ပယီၤနီၤ. ဒီးအဝဲကွဲးဝဲဒၣ်တၢ်သးဝံၣ်ခဲအံၤန့ၣ် ကွဲးဝဲဘၣ်ဃးဝဲဒၣ်လၢဃိာ်လွံၢ်ဖျၢၣ်တၢ်ကဲထီၣ်အဂ့ၢ်မ့ၢ်နီၤ. တဲဝဲဒၣ် ရ့မ့ၢ်ဒိၣ်န့ၣ်နီၤ ပသွံၣ်န့ၣ်ကဘၣ်ဖှိၣ်မ့ၢ်နီၤ, ပကဘၣ်ပာ်ဖှိၣ်ဂ့ၤပသွံၣ်နီၤ. အဃိသတးန့ၣ်နီၤ အဝဲမ့ၢ်ကွဲးဝဲဒၣ်လၢ မတၤအဂီၢ်လဲၣ်အီၤဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီး ကွဲးဝဲဒၣ်လၢပှၤလၢအဂဲၤလိာ်လၢ democracy အဂီၢ်န့ၣ် လီၤတံၢ်လံနီၤ. ဘၣ်ဆၣ်ဒီးသုမ့ၢ်ကနၣ်န့ၣ် သုဟံးန့ၢ်လၢတၢ်ဂ့ၤတပၤလၢသုဂီၢ်သ့နီၤ, အဆၢကတီၢ်ဘၣ်ဝဲဒၣ်လၢနီၤ ပကဘၣ်ပာ်ဖှိၣ်ထီၣ်ပသွံၣ်. အဃိသတးန့ၣ်နီၤ နမ့ၢ်ကဲပှၤကညီဖိဒီး ပာ်ဖှိၣ်ထီၣ်နသွံၣ်ဒီးပှၤကညီဖိမ့ၢ်နီၤ. အဃိသတးန့ၣ်နီၤ တဟါညါအံၤတၢ်ကစီၣ်ကမ့ၢ်ဝဲဒၣ်ပှဲၤအံၤနီၤ, ယဘူးကစဲးခံလံဘၣ်လဲၤလၢကၠိနီၤ ဘၣ်ဂုာ်အီၣ်မ့ၤတစဲးဒံး. အဃိသတးန့ၣ် တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ. သးပ့ၤနီၣ် subscribe လၢ Daily Karen News YouTube channel တဂ့ၤ, ဟ့ၣ်ယၤ thumbs up ကွဲးလီၤ comment နီၤ, share ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်တက့ၢ်နီၤ. ဟါလၢအဂ့ၤကိးဂၤဒဲးနီၤ, bye bye.